တဟါညါအံၤ ယကတဲပၠးသု ဘၣ်ဃးတၢ်ကစီၣ်ဟးထီၣ် တၢ်ကွဲးသ့ၣ်တဖၣ်ဘျီ ယကတဲပၠးဝဲ ကတဲပၠးတကဲးတမှဲး အဝဲဒၣ်တၢတခါန့ၣ် ကတဲပၠးဘၣ်ဃးဒီးလၢ UN ကီ UN OCHA မ့ၢ်နီၤ, OCHA န့ၣ် ဘၣ်ဃးလၢ humanitarian ဘၣ်ဃးလၢပှၤမၤစၢၤလၢကီၢ်ပယီၤန့ၣ် အဝဲလဲၤထံၣ်လိာ်သးဒီးပယီၤ, လဲၤထံၣ်လိာ်ဝဲသးဒီးပယီၤ ဖဲလါယူၤ တၢ်ကွဲးဖဲလါယူၤ 27 သီမ့ၢ် အဝဲလဲၤထံၣ်လိာ်သးဒီးပယီၤ ဘၣ်ဃးဒီး relief and resettlement ဒီးအဝဲဒၣ်လၢ Doctor Soe Win မ့ၢ်နီၤ, အဝဲန့ၣ် ပယီၤပဒိၣ် မ့ၢ်ပယီၤသုးပဒိၣ်ပှၤဘၣ်မူဘၣ်ဒါတဂၤ မံၤလၢ Soe Win လဲၤထံၣ်လိာ်သး, ဒီးလဲၤထံၣ်လိာ်ဝဲသးဒီးလၢ UN အဂီၢ်န့ၣ် အမံၤဝဲဒၣ်လၢ Mister Saja Mohammed မ့ၢ်နီၤ, Saji အဝဲထံၣ်လိာ်သး အဝဲတဲဘၣ်ဃးလၢတၢ်တိစၢၤမၤစၢၤမ့ၢ်ဂ့ၤ, လၢ resettlement နာ်က့တဲဘၣ်ဃးဝဲ resettlement မ့ၢ်နီၤ, အဃိန့ၣ် တၢ်လၢ resettlement န့ၣ် တၢ်က့ၤကဒါဆူပယီၤကီၢ်န့ၣ် ကီ resettlement တၢ်က့ၤကဒါဆူပယီၤကီၢ်န့ၣ် အ program န့ၣ် အိၣ်ဒၣ်တၢ်လီၤ. လၢပကထံၣ်လၢအပူၤကွံာ်န့ၣ် ပှၤအိၣ်လၢဘဲကျိးမ့ၢ်ဂ့ၤ ပှၤအိၣ်လၢဘဲကျိးဝဲအူဖၠၣ်မ့ၢ်ဂ့ၤန့ၣ် က့ၤကဒါဆူလ့က့ၢ်ကီၢ်လီၤဒုန့ၣ် လ့က့ၢ်လီၤက့ၤလ့ကီၢ်လီၤ တယံာ်တမီၢ်လီၤဒု ပယီၤဟဲဟ့ၣ်သုသ့ၣ် ပယီၤခိၣ်ဂီၤသဲး တၢ်ကီ resettlement ခီမီန့ၣ် ပှၤအိၣ်လၢ ခီမီန့ၣ် ပှၤလၢကက့ၤကဒါက့ၤလၢသ့ၣ်တဖၣ်န့ၣ် အဝဲန့ၣ် ကပာ်ထွဲက့ၤယၤဒီး ရီဟ့ယၤတၢ်ဂ့ၢ်န့ၣ် နကပာ်လီၤမး. အဃိန့ၣ် အဃိန့ၣ် ပဘၣ်သ့ၣ်ညါလၢ တၢ်ဒုးတၢ်ယၤလၢကဲထီၣ်ခါခဲအံၤန့ၣ် အကဲထီၣ်လၢကျိၤလီၤ. နလၢခူလၢဝ့ၢ်န့ၣ် ဘၣ်ဃးလၢ NGO တၢ်ကရၢကရိန့ၣ် အိၣ်ဒီဒူၣ်ဒီထၢလီၤ. လၢဝ့ၢ်တကူၣ်ဂ့ၤ လၢမါတလ့ဂ့ၤ လၢန့ၣ်ပံၤဒီး အိၣ်ဒီဒူၣ်ဒီထၢဒီး ဘၣ်သ့ၣ်သ့ၣ်ပှၤတနီၤနီၤလၢ အမၤတၢ်မၤလၢ NGO လၢအိၣ်လၢမဲဆီးဂ့ၤ မုၢ်ယုၢ်မ့ၢ်န့ၣ် ဘၣ်သ့ၣ်သ့ၣ်ပှၤတနီၤနီၤ အကျိၣ်စ့န့ၣ် ကဟဲဒၣ်တၢ်လၢ ကဟဲဒၣ်တၢ်လၢဖးအါ ကဟဲဒၣ်တၢ်လၢဝ့ၢ်တကူၣ် အကျိၣ်စ့န့ၣ် ဘၣ်သ့ၣ်ကဟဲဒၣ်တၢ်ဒ်လၢန့ၣ်ပံၤဒီးလီၤ. မ့ၢ်လဲၣ် တၢ်လၢ NGO န့ၣ် အဝဲမၤတၢ်ဝးဝးလီၤ အဝဲမၤတကွၢ်တၢ်ဝးဝးလီၤ အဝဲတကွၢ်ဝဲဒၣ် နၤန့ၣ်နကဲ sex န့ၣ် နကဲန့ၣ်မတၤလီၤ အဝဲတကွၢ်ဘၣ်ဝဲဒၣ်န့ၣ် ဒီး အဝဲလဲၤထံၣ်လိာ်သး ဒီးအဝဲတဲသကိးဘၣ်ဃးလၢတၢ်တိစၢၤမၤစၢၤမ့ၢ်ဂ့ၤမ့ၢ်နီၤ, တၢ်တိစၢၤမၤစၢၤမ့ၢ်ဂ့ၤ လၢတၢ်ကက့ၤအိၣ်ကဒါက့ၤလၢ ကီၢ်ပယီၤ ခီမီတၢ်က့ၤအိၣ်ကဒါလၢကီၢ်ပယီၤမ့ၢ်ဂ့ၤ, ကီလၢ social welfare မ့ၢ်ဂ့ၤ, relief and resettlement လၢ UN and UNHCR office ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီး အဃိန့ၣ်ဒီး ယဆိကမိၣ်န့ၣ် ပှၤကညီဖိလၢ အအိၣ်ဝဲဒၣ်လၢဒဲကဝီၤပူၤသ့ၣ်တဖၣ်န့ၣ် တၢ်ခွဲးတၢ်ယာ်မ့ၢ်အိၣ်ဒီး အဂ့ၤကတၢၢ်န့ၣ် လဲၤလၢကီၢ်ချၢန့ၣ်ဂ့ၤလီၤမ့ၢ်လဲၣ်, တၢ်အ့ၣ်လိာ်သး ပယီၤကဒဲကဒဲအ့ၣ်လိာ်သးတဝီညါ မ့ၢ်လီၤကယၤလံဘျီန့ၣ် ပတဲလၢခံလီၤန့ၣ် ယဆိကမိၣ်န့ၣ် ပှၤအိၣ်လၢဒဲကဝီၤသ့ၣ်တဖၣ်န့ၣ် ပှၤကမၢက့ၤလီၤ. မ့ၢ်လဲၣ် ပယီၤန့ၣ် ဘၣ်ဃးလၢကီ resettlement program တၢ်က့ၤလီၤကဒါ တၢ်က့ၤကဒါဆူကီၢ်ပယီၤဝဲန့ၣ် အဃိန့ၣ် တၢ် ခီမီန့ၣ် ပှၤတမ့ၢ်ဆီၣ်သနံးဘၣ်ဆၣ်နာ်က့န့ၣ် ပှၤကကူၣ်သရံးနၤမး, ခီမီပှၤမ့ၢ်က့ၤဒီးဘၣ်သ့ၣ်ကဟ့ၣ်ဝဲကျိၣ်စ့ကလဲၣ်ကလဲၣ်တၢ်တဖၣ်န့ၣ် ကစးထီၣ်ကဒါသး, အနီၢ်ကီၢ်ခဲခဲအံၤန့ၣ် အ office န့ၣ် အရူန့ၣ် တပံးနီတဖျၢၣ်ဘၣ်. နမ့ၢ်အဲၣ်ဒိးက့ၤဆူ က့ၤကဒါဆူကီၢ်ပယီၤန့ၣ် အရူတပံးသးနီတဖျၢၣ်ဘၣ်. လၢမဲဆီးပူၤန့ၣ် အရူအိၣ်, ဒီးလၢရၤမတံတပၤနာ်က့ အရူအိၣ်ဒၣ်တၢ်လီၤ. နမ့ၢ်အဲၣ်ဒိးက့ၤဒီးနလဲၤတီၣ်ထီၣ်နံၤသၣ်လၢ UN အရူကိးလၢ resettlement program န့ၣ် နက့ၤသ့လီၤ. အဝဲန့ၣ် ပှၤတီၣ်ထီၣ်ဝဲဒၣ်တၢ်တၢ်ဒ်လီၤ. အဝဲန့ၣ်တခါဘၣ်ဃးလၢကီၢ်ပယီၤအဝဲဒၣ်တၢ်အိၣ်သးတခါ, အဂၤတခါဃီဒုန့ၣ် အဝဲကွဲးဝဲဒၣ်မး အဝဲဟးထီၣ်ဝဲလၢပယီၤသုးတၢ်ကစီၣ်နီၤ, အဝဲဒၣ်လၢ Myanmar, မ့ၢ်ဝဲ New Light of Myanmar မးနီၤ, New Light of Myanmar ဟးထီၣ်ဝဲဒၣ် ကွဲးဝဲဒၣ်, ဒီးအဂၤတမံၤဃီဒုဒီး ဒီးဒိးဝဲဒၣ်လၢပှၤကညီဖီခိၣ်လီၤမး အဲၣ်ဒိးက့ၤလၢမ့ၢ်အဲၣ်ဒိးက့ၤကဒါဒီးက့ၤ, ခီမ့ၢ်အဲၣ်ဒိးက့ၤအီၤဒုက့ၤညီစဲး မ့မ့ၢ်လၢနဘၣ်လဲၤလၢထံ, မ့ၢ်အဲၣ်ဒိးလဲၤလၢထံဂၤကီၢ်ဂၤအီၤဒုကီတစဲးမး ဝဲလဲၣ် ထံဂၤကီၢ်မ့ၢ်တတူၢ်လိာ်ဒုနလဲၤတညီဘၣ်, ဒီးလၢအဂၤတခါအီၤဒုန့ၣ် ကွဲးကဒီးဝဲမတၤလဲၣ်န့ၣ် အဝဲဒၣ်အဂၤတခါန့ၣ် ဘၣ်ဃးလၢ ကီၢ်သီ, ဘၣ်ဃးလၢခဲခဲန့ၣ် ပကထံၣ်ဘၣ်လၢတၢ်ဒုးတၢ်ယၤန့ၣ် ကဲထီၣ်သးလၢရၤမတံမ့ၢ်ဂ့ၤ, လၢတၢ်သ့ၣ်တဖၣ်န့ၣ် ကျဲသ့ၣ်တဖၣ်ဟးဂီၤ, ကျဲသ့ၣ်တဖၣ်ဟးဂီၤလၢတၢ်လၢတၢ်က့ၤန့ၣ် ကီထီၣ်ခဲထီၣ်အဃိန့ၣ် ခဲခဲန့ၣ် အဝဲဒၣ်ယိၤဒီးပယီၤန့ၣ် အကသ့ၣ်န့ၣ် မၤဝဲဒၣ် အတၢ်အၢၣ်လီၤလၢ ကပျဲက့ၤဝဲဒၣ်လၢတၢ်ဖိတၢ်လံၤလၢခီမီ, တၢ်ဖိတၢ်လံၤအါခါန့ၣ် အဝဲကလဲၤက့ၤဝဲဒၣ်ဆူပီၣ်လဲၣ်ပူၤတပၤမး, အခီမီန့ၣ် အဒိမ့မ့ၢ်လၢရၤမတံကျဲဒုကလဲၤဒုကလဲၤဒံး ဘၣ်သ့ၣ်ကလဲၤလီၤစှၤမး, ကလဲၤလီၤစှၤက့ၤဒီး ဘၣ်သ့ၣ်ကလဲၤယသးဝဲမ့ၢ်ဘၣ်ဆှၢတၢ်ယသးဖးအါဒု အကလဲၤဒံးဘၣ်နာ်က့ တၢ်ဖိတၢ်လံၤလၢမ့ၢ်ဘၣ်လဲၤဆူဝ့ၢ်တကူၣ်, တၢ်ဖိတၢ်လံၤလၢ ပှၤန့ၣ်ခီမီနဆှၢနာ်က့န့ၣ် အတဟးဂူာ်ဟးဂီၤလၢကျဲ, ကၢ်သိးသိမ့ၢ်ဂ့ၤ, ကၢ်သိးဘုသးမ့ၢ်ဂ့ၤ, တၢ်အီၣ်တၢ်အီလၢဃ့မ့ၢ်ဂ့ၤ, ဒီးတၢ်ကူတၢ်ကၤမ့ၢ်ဂ့ၤန့ၣ် ခါဆူညါန့ၣ် ဘၣ်သ့ၣ်န့ၣ် အကလဲၤဆူပီၣ်လဲၣ်ပူၤလီၤမး, အတလဲၤလၢရၤမတံကျဲလၢၤဘၣ်. မ့ၢ်လၢအဝဲအိးထီၣ်ကဒါဝဲ ခဲအိးထီၣ်ဂီၢ်န့ၣ် အဝဲန့ၣ်ကွဲးဝဲဖဲအိၣ်လီၤမးဝဲ, ဘၣ်ဃးလၢတၢ်ဆှၢဝဲတၢ်ဖိတၢ်လံၤန့ၣ် စးထီၣ်လၢကီၢ်သီမး အဝဲကွဲးဝဲဒၣ်ကီၢ်သီ, ကီၢ်သီ အဝဲန့ၣ်မၤလၢ Yangon to ကီၢ်သီမး, ကီၢ်သီ ကီၢ်သီန့ၣ်အိၣ်ဝဲဒၣ်လၢရီၣ်နီလၢယိၤကီၢ်ကီၢ်ဆၢလၢနပၤန့ၣ်, အဃိန့ၣ်ဒီး ဆူညါန့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် အဝဲန့ၣ်ကလဲၤကဒါဝဲလၢ အါတက့ၢ်န့ၣ်ကလဲၤကဒါလၢပီၣ်လဲၣ်ပူၤမး ဆိကမိၣ်န့ၣ် လၢတၢ်ကလဲၤက့ၤဝဲဒၣ်လၢ ရၤမတံကျဲန့ၣ် ကလီၤစှၤလီၤ. မ့ၢ်လၢခီဖျိတၢ်ဒုးတၢ်ယၤ ခီဖျိလၢပှၤအ့ၣ်လိာ်ဝးလိာ်အသးအဃိန့ၣ်ဒီး တၢ်ဖိတၢ်လံၤတနီၤန့ၣ် ပှၤလဲၤဆှၢလီၤဒ်န့ၣ် ပှၤဘၣ်ဟ့ၣ်ဝဲစ့န့ၣ် နမ့ၢ်နၢ်ဟူယၤသိးလၢယိၤတနီၤလဲၤဆှၢန့ၣ် တဲဝဲဘၣ်ဟ့ၣ်ဝဲစ့တစှၤတီၤဘၣ်, ဘၣ်ဟ့ၣ်မတၤဒုမတၤဒုမတၤဒုန့ၣ် တဲဝဲခီမီတၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် အတကၢကီၢ်လၢၤဘၣ်. မ့ၢ်လၢတၢ်ဖိတၢ်လံၤကျဲနာ်ဂ့ၤန့ၣ် လဲၤနာ်ဂ့ၤန့ၣ် တဂ့ၤအီၤလီၤန့ၣ် လၢတၢ်ပူၤဖျဲးအဂီၢ်နာ်ဂ့ၤန့ၣ် စှၤမးခီမီန့ၣ် လၢတၢ်လ့လိၤန့ၣ် တၢ်ဘံၣ်တၢ်ဘၢနာ်ဂ့ၤတအိၣ်အါဘၣ်. လီၤန့ၣ် အဝဲန့ၣ်လၢတၢ်ဂ့ၢ်သ့ၣ်တဖၣ်န့ၣ် အအိၣ်အဃိန့ၣ်ဒီး ပပျးသုဘၣ်ဃးလၢဟီၣ်ခိၣ်ဂီၤဘၣ်ဃးလၢတၢ်ဂ့ၢ်ဝဲန့ၣ် ဒီးပကထံၣ်ဘၣ်လၢအဝဲန့ၣ် မၤဝဲဒၣ် ဒီးခါဆူညါဒုး တၢ်ဖိတၢ်လံၤန့ၣ် ဆိကမိၣ်ကလဲၤအါကဒါဝဲဒၣ်လၢဝ့ၢ်ပူၤ လၢပီၣ်လဲၣ်ပူၤတပၤမးနီၤ. အဃိန့ၣ် ကပျးသုလၢဟီၣ်ခိၣ်ဂီၤဖဲ အဝဲန့ၣ် ဟီၣ်ခိၣ်ဂီၤဖဲ သုထံၣ်ဟီၣ်ခိၣ်ဂီၤ ဟီၣ်ခိၣ်ဂီၤန့ၣ် ဖဲလၢမုၢ်ကီၢ်အဝဲတဲဝဲဒၣ်လၢရနီရယီန့ၣ် အိၣ်လၢန့ၣ် ပျးသုလၢဟီၣ်ခိၣ်ဂီၤကၢ်န့ၣ် အဝဲန့ၣ် ရနီန့ၣ် ရနီန့ၣ် အိၣ်ဝဲလၢန့ၣ် အိၣ်ဝဲလၢန့ၣ် ခီမီန့ၣ် တၢ်ဖိတၢ်လံၤန့ၣ် အိၣ်လၢဘီကီးန့ၣ် ဘီကီးန့ၣ် ပှၤကတွံၢ်လီၤဝဲဒီးကါလီၤန့ၣ် ပှၤကကၠီလၢကဘီသန့ ကဘီသန့ဝံၤလီၢ်ခံန့ၣ် ကဘီသန့ဝဲန့ၣ် ကီးဆှၢဝဲတၢ်ဖိတၢ်လံၤလၢဝ့ၢ်တကူၣ်လၢန့ၣ် ခီမီဝ့ၢ်တကူၣ်ကဘီသန့လၢန့ၣ် အဝဲကဘီသန့အိၣ်လၢတၢ်တကွ့ၢ်တကွၢ်န့ၣ် ကဆှၢဝဲလၢန့ၣ် မ့ၢ်ဃိလဲၣ် ခဲခဲအံၤဒုန့ၣ် ပှၤအိၣ်လၢဘီကီးဒီးပှၤဆှၢလီၤဝဲတၢ်ဖိတၢ်လံၤန့ၣ် လဲၤလီၤဝဲဆူမဲၢ်ဆီးဖဲန့ၣ် လဲၤလီၤဆူမဲၢ်ဆီးဖဲဖဲအံၤဒုဒီး ခီဖျိလၢမဲၢ်ဆီးဒုန့ၣ် နမ့ၢ်အဝဲလဲၤလီၤဝဲဒၣ်ဆူဝ့ၢ်တကူၣ်လၢအဂီၢ်န့ၣ်န့ၣ် ဖဲတၢ်တီလိၤန့ၣ် တၢ်ဒုးတၢ်ယၤအိၣ် ဖဲပတၢ်ပာ်န့ၣ် တၢ်ပာ်တၢ်ဒုးတၢ်ယၤအိၣ်အဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢတၢ်လဲၤတၢ်က့ၤအဂီၢ်ယံၤ တၢ်လၢာ်ဘူၣ်လၢာ်စ့ဒီးအါယံၤ လၢပှၤနီၣ်ကါအဂီၢ်သ့ၣ်တဖၣ်ဒီးတၢ်ပူၤဖျဲးနာ်ဂ့ၤန့ၣ် တအိၣ်ဘၣ် တၢ်ဘံၣ်တၢ်ဘၢစှၤ ဟဲဒၣ်လၢပှၤ ဒီးပကထံၣ်ဘၣ်လၢပူၤကွံာ်န့ၣ် ပှၤဒွဲၣ်အူကါမ့ၢ်ကါအိၣ်လၢကျဲအဃိန့ၣ်ဒီး ခါဆူညါန့ၣ် သုတၢ်ရဲၣ်တၢ်ကျဲၤအိၣ်က့ၤဝဲဒၣ်လၢ တၢ်ဖိတၢ်လံၤန့ၣ် အိၣ်ဖဲဘီကီး အိၣ်ဘီကီးလီၤန့ၣ် တၢ်ကဆှၢလီၤဆူ တၢ်ကဆှၢလီၤဆူ ရနီ ဝံၤဘျီန့ၣ် တၢ်ကစီၣ်ဂၤလၢပီၣ်လဲၣ်ပူၤ ပီၣ်လဲၣ်ပူၤလီၤန့ၣ် ကလဲၤကၠီထီၣ်ကဒါဝဲဒၣ်လၢ လ့ၣ်လီၤ. အဝဲန့ၣ် ခါဆူညါန့ၣ် ကဟဲက့ၤဝဲကၢ်အံၤမးနီၤ. အဃိမ့ၢ်ဒီး ခါဆူညါဒုး တၢ်လဲၤကျဲလၢရၤမတံန့ၣ်ဒုးကလီၤစှၤ တၢ်ဖိတၢ်လံၤဒုးကလီၤစှၤ တၢ်ဒုးတၢ်ယၤမ့ၢ်အိၣ်ဒံးယါအံၤမးကလီၤစှၤ ဒီးနာ်က့ဘၣ်သ့ၣ်သ့ၣ်န့ၣ်ဒုး တၢ်ဒုးတၢ်ယၤမ့ၢ်တအိၣ်လၢၤဘၣ် ပှၤအ့ၣ်လီၤဝီလီၤသးမ့ၢ်လီၤတအိၣ်လၢၤဘၣ်ဒုး ဘၣ်သ့ၣ်သ့ၣ်ဒုး အဝဲကက့ၤကဒါက့ၤမး ခီမီန့ၣ်ဒီး ခဲခဲန့ၣ်ဒုး တၢ်အိၣ်သးန့ၣ် အလဲၤကၢ်ကၢ်န့ၣ်ဒီး တၢ်အိၣ်သးန့ၣ် ခီမီန့ၣ် ထါကဲဝဲဒၣ် နီၢ်ကတၢ်ဖိတၢ်လံၤန့ၣ် ထါကဲဝဲလၢဝ့ၢ်တကူၣ် ဒီးဟဲဝဲကျဲန့ၣ် ဟးထီၣ်ကျဲဖဲအံၤ ဖဲမဲၢ်ဆီးဖဲဖဲအံၤ ဒီးခီဖျိတၢ်ဂ့ၢ်ကီဖဲဖဲအဃိဒီး ခဲခဲန့ၣ် ခါဆူညါန့ၣ် အိၣ်ဝဲဒၣ် ခီမီတၢ်ဖိတၢ်လံၤန့ၣ် တက့ၢ်ဝဲဘီကီးမး ဘီကီးလဲၤလီၤဝဲဆူအံၤ ဒီးလၢခါဆူညါအဃိန့ၣ်ဒီး အဝဲန့ၣ် ကဟဲဒၣ်လၢကီးသီ ဟဲဝဲလၢကီးသီလံမးနီၤ ကီးသီလံအံၤ ဒ်သိးယတဲမုၢ်ကီးလီၤ အဝဲန့ၣ်ဒုး ခါဆူညါဒုးအဝဲဒၣ် ခါဆူညါန့ၣ် အဝဲန့ၣ် ပတဲမးလၢခါဆူညါန့ၣ် တၢ်ဖိတၢ်လံၤန့ၣ် ကလဲၤအါက့ၤလၢကျဲတဘိအံၤလီၤ. ကလဲၤအါက့ၤဝဲဒၣ်လၢ တၢ်ဖိတၢ်လံၤန့ၣ် ကဟဲက့ၤဝဲလၢကျဲတဘိအါထီၣ်မး ကဟဲဝဲလၢကျဲတဘိအံၤ လီၤန့ၣ်ကလဲၤဝဲဆူအံၤလီၤ. ဝဲန့ၣ် ဟဲဝဲကၢ်အံၤမးနီၤ တလဲၤပျၢ်ခိၣ်န့ၣ် ကသံၣ်ထံအါတဂ့ၤဧါဘၣ်န့ၣ် အဝဲန့ၣ်ကလဲၤယဲလီၤ မ့ၢ်လၢကျဲတဘိအီၤဒုး ဘၣ်သ့ၣ်သ့ၣ်န့ၣ် အကအိၣ်ဒံးနာ်က့ကလီၤစှၤ တၢ်တခါဒုးကျဲတဘိအီၤဒုးကလီၤစှၤက့ၤ ကျဲတဘိဒုးကလဲၤလီၤစှၤက့ၤလီၤမးနီၤ အဝဲန့ၣ် ခီဖျိလၢပှၤဒုးလိာ်သးအ့ၣ်လိာ်သးဝီလိာ်သးအဃိန့ၣ် တၢ်ဘံၣ်တၢ်ဘၢ အဝဲန့ၣ်မ့ၢ်တၢ်တခါလၢကွဲးဖျါထီၣ်ဝဲဒ်န့ၣ်မးနီၤ အဝဲမ့ၢ်န့ၣ်ဒီး တမံၤတမံၤဝဲဒၣ် ပှၤလၢအ့ၣ်လိာ်သးဒုး ဆိကမိၣ်ဒီးတလီၤမၢ်ဖဲဂၤဖဲအါဘၣ် ပှၤဒုးစှၤကတၢၢ်လီၤ နံၣ် 10 က့ၣ်လိာ်သး နံၣ် 10 ဒုးကမၤဝဲဒၣ်ဝဲဒံး အဝဲန့ၣ်မ့ၢ်တၢ်တခါလၢအဲၣ်ဒိးဒုးသ့ၣ်ညါ ဖဲန့ၣ်တခါဘၣ်ဃးလၢကီၢ်ပယီၤတၢ်ဂ့ၢ်တၢ်ကျိၤမးနီၤ ဒီးအဂၤတမံၤတၢ်ကစီၣ်ဂၤဒုးဟးထီၣ်ဖးယံာ်လံမး ဘၣ်ဃးလၢ mega project လၢပယီၤကီၢ်န့ၣ် အိၣ်ဒီးဒူၣ်ဘၣ်ဃးလၢပမၤမုၢ်ကျိၤဝဲၤကွာ်လၢအဒိၣ်အထီဒၣ်န့ၣ် အါတက့ၢ်လၢပယီၤန့ၣ် အဝဲဟ့ၣ်လီၤကဒါလၢတရူးဒီး Russia စုပူၤမးခဲခဲန့ၣ် အဃိန့ၣ်ဒီး ခါဆူညါန့ၣ် ဘၣ်သ့ၣ်သ့ၣ်န့ၣ် ဘၣ်ဃးလၢ project သ့ၣ်တဖၣ်န့ၣ် အါတက့ၢ်န့ၣ် အဝဲကဲဟ့ၣ်လီၤကဒါဝဲလၢ Russia ဒီးတရူးစုပူၤအဃိန့ၣ်ဒီး ပကထံၣ်ဘၣ်လၢခါဆူညါဒုး ခါဆူညါန့ၣ် ပကထံၣ်ဘၣ်လၢတရူးမ့ၢ်ဂ့ၤ Russia မ့ၢ်န့ၣ် ကပတဲလဲၣ်လၢ အကနုာ်လီၤအါထီၣ်လီၤမး ဒ်သိးလၢ တၢ်လီၢ်ဒ်သိးလၢဘျံးတဝဲၢ် ဘျံးတဝဲၢ်ဖဲန့ၣ်တခါန့ၣ် ဘျံးတဝဲၢ်န့ၣ်အိၣ်ခံတီၤမး လၢပကမၤ DC point န့ၣ်အိၣ်ဖဲတတီၤ ဖဲတၢ်တတီၤဒုးတနၢ်ဟူတဲနာ်က့ အိၣ်လၢတၢ်ဖီလာ်အိၣ်တကုာ်အိၣ်ဖဲတတီၤ ဖဲတၢ်ဖီလာ်တတီၤန့ၣ် ခဲခဲတဟ့ၣ်လီၤလၢ Russia စုပူၤလံ ဒီးမ့မ့ၢ်လၢ တရူးအီၤဒုးဟဲနုာ်လီၤဖဲနၤဟဲနုာ်လီၤက့ၤ တရူးဟဲနုာ်လီၤက့ၤ ဒီးလၢလၢနၤတရူးဟဲနုာ်လီၤက့ၤ ဒီးအဝဲန့ၣ်ဒုး ခါဆူညါဒီး လၢဝ့ၢ်တကူၣ်နာ်က့ခဲခဲန့ၣ် ဒ်သိးဝ့ၢ်တကူၣ်ပူၤနာ်က့န့ၣ် ဒီးဝဲ Russia လဲၤတ့ထီၣ်ဝဲ nuclear power plant က့ၤ ဖဲဖဲန့ၣ်အဃိန့ၣ်ဒီး လၢခါဆူညါန့ၣ် ယဆိကမိၣ်န့ၣ် အနံၣ် 10 ဝံၤလီၢ်ခံဒီး 2030 မ့ၢ် 2035 ဝံၤလီၢ်ခံန့ၣ် ပကထံၣ်ဘၣ်လၢ ကီၢ်ပယီၤန့ၣ် ယဆိကမိၣ်ကအိၣ်ကပှဲၤဒီးတရူးဒီး Russia လီၤမး ခါဆူညါ အဝဲန့ၣ် တခါ အဝဲန့ၣ် အဝဲန့ၣ်ကတဲဒီးလၢအဂၤတခါဒီးန့ၣ် အဃိန့ၣ် ဝဲပှၤကညီဒုး အတၢ်ခွဲးတၢ်ယာ်ဒုး ဆိကမိၣ်ဒုး အမၤမ့ၢ်သ့ဒုး ကအိၣ်ကမူကသ့မး မၤမ့ၢ်တသ့ဘၣ်ဒီး ခါဆူညါဒီး တၢ်ကဆီၣ်သနံးအိၣ်ကျဲတဘျုးဘိညါ, ယိၤနာ်ဂ့ၤဒီးကဆီၣ်သနံးအီၤယဲ ခီမီဒီး ပှၤဒိၣ်ကျိၣ်ဒိၣ်စ့ဒ်သိး မ့ၢ်တရူးမ့ၢ်ဂ့ၤ Russia မ့ၢ်ဂ့ၤဒီးကဆီၣ်သနံးအီၤဒီး အဝဲန့ၣ် တၢ်ပၢၢ်ဆၢခါဆူညါအဂီၢ်န့ၣ် ခီမီန့ၣ် ပတဲလဲၣ် ဖးနးယါမး မ့ၢ်ကွၢ်လၢတၢ်အိၣ်သးဖီခိၣ်လၢခဲ တၢ်ပၢၢ်ဆၢလၢခါဆူညါအဂီၢ်န့ၣ် ဖးနး ဖးနးညါ, တၢ်လၢပယီၤန့ၣ် အဆိးက့န့ၣ် အကသံၣ်အိၣ်မး, မ့ၢ်ပှၤကညီန့ၣ် ပမ့ၢ်ဆိးက့လီၤ ပကသံၣ်တအိၣ်လီၤ, တၢ်ဂ့ၢ်ကီညါ, ခဲခဲ ပယီၤတၢ်ဂ့ၢ်ကီလၢပၢၢ်ထီၣ်ခါအံၤ အဝဲမ့ၢ်ပျၢ်ထီၣ်ဂၤစၢ်ဝံၣ်ကံဒီး မ့ၢ်ကျဲၤဘၣ်ကွၢ်လိာ်သးဘၣ်ဒ်လီၤလီၤ ပယီၤတၢ်ဂ့ၢ်ကီန့ၣ် ကစးလီၤလီၤ, ကယီကယီန့ၣ် လီၤကစၢ်က့ၤလီၤ, ပဝဲပှၤကညီတၢ်ဂ့ၢ်ကီန့ၣ် ယဆိကမိၣ်လီၤကစၢ်တညီဘၣ် အဝဲန့ၣ်မ့ၢ်ဒၣ်တၢ်ဂ့ၢ်ခီနီၤလၢထါညါလီၤ, အဝဲန့ၣ် စံးဘျုးစံးဖှိၣ်ပှၤဒိကနၣ်တၢ်ဖိကိးဂၤဒဲးလီၤ.